အိၣ်ဆူၣ်အိၣ်ချ့ ယပှၤကလုာ်ကညီဖိကိးဒံနီၢ်ဂၤဒဲး, အဝဲအံၤမ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုအါဒိၣ်အါန့ၣ်လီၤ. ဒီးလၢ တနံၤညါအံၤန့ၣ် ယသးအိၣ်ဟဲတဲဒီးဖးဒုးနၢ်ဟူယမူသကိး ဘၣ်ဃးဒီး KIC အတၢ်ကွဲးလီၤဝဲဒၣ်ဖဲ လါနိၣ်ဝ့ဘၢၣ်အသီ 10 2021 နံၣ်, အဝဲစံးဝဲဒၣ်လၢ မုၢ်ဂၤနါခ့ထွ့မံၤဒီး မီၤကၠီၣ်အူသါနဲၣ်န့ၣ် ဘၣ်တၢ်ဖီၣ်အီၤဒီးလီၤဝဲဒၣ်လၢဃိာ်ပူၤအဂ့ၢ်န့ၣ်လီၤ. ဒီးတၢ်ကစီၣ်အဝဲန့ၣ် ပှၤအါဒံအါဂၤတဲတ့ၢ်ဝဲလံ. တကးဒံးဘၣ်န့ၣ် တၢ်ကစီၣ်လၢ ပယီၤတၢ်ကစီၣ်န့ၣ် အဝဲတဲစ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိသတးဒီး ယဲစ့ၢ်ကီး ယအဲၣ်ဒိးဖးဒီးဒုးနၢ်ဟူယမူယသကိး လၢအအိၣ်လၢတၢ်လီၢ်အတီၤ ဒ်သိးအဝဲကနၢ်ဟူဘၣ်စ့ၢ်ကီးဝဲဒၣ် ပယီၤအတၢ်အိၣ်သးလၢ တၢ်မၤအသးလၢမုၢ်မဆါတနံၤ ဘၣ်ဃးဒီး တၢ်ဖီၣ်ဝဲဒၣ်မုၢ်ဂၤ နါခ့ထွ့မံၤဒီး မီၤကၠီၣ်လၢအမ့ၢ်ဝဲဒၣ်အူသါနဲၣ်အဂ့ၢ်န့ၣ်လီၤ. ဒီးတၢ်ဂ့ၢ်လၢပယီၤဖီၣ်ဝဲဒၣ် မုၢ်ဂၤ နါခ့ထွ့မံၤဒီး မီၤကၠီၣ်အူသါနဲၣ် အဂ့ၢ်န့ၣ် ပ KIC တၢ်ကစီၣ်ကွဲးဝဲဒီးစံးဝဲဒၣ်ဒ်အံၤန့ၣ်လီၤ. လါနိၣ်ဝ့ဘၢၣ်အသီ 10 2021 နံၣ် KIC ဖဲတလါအံၤ လါနိၣ်ဝ့ဘၢၣ် 9 သီအနံၤ ဖးအဝ့ၢ်ကွီၢ်မဲာ်လီၤဆီ စံၣ်ညီၣ်ဝဲဒၣ်လၢကညီကီၢ်စဲၣ်ကိတိာ်ခိၣ်ကျၢၢ် လၢအမ့ၢ်ဝဲဒၣ် နါခ့ထွ့မံၤအံၤန့ၣ် ကဘၣ်လီၤဝဲဒၣ်လၢဃိာ်ပူၤ 75 နံၣ် လၢကွီၢ်မဲာ်ယဲၢ်ခါဒီး တၢ်တိာ်ကျဲၤ ကျိၣ်စ့ဒီးတၢ်ပၢဆှၢရဲၣ်ကျဲၤ ခူဝ့ၢ်ဝဲၤကျိၤကိတိာ် အူသါနဲၣ် ကဘၣ်လီၤဝဲဒၣ်လၢဃိာ်ပူၤ အနံၣ် 90 အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် မုၢ်ဂၤ နါခ့ထွ့မံၤ လၢပယီၤသုးကီၣ်ကး လိာ်ဘၢလိာ်ကွီၢ်ဝဲလၢ အဝဲအီၣ်ဝဲဒၣ်ခိၣ်ဖးလၢ်စိးကွီၢ်မဲာ်အံၤ လၢကွီၢ်မဲာ်တခါစုာ်စုာ်အဂီၢ်န့ၣ် ဘၣ်လီၤဝဲဒၣ်လၢဃိာ်ပူၤ 15 နံၣ်, ဒီးကွီၢ်မဲာ်ပာ်ဖှိၣ်ခဲလၢာ်ယဲၢ်ခါန့ၣ် ဘၣ်လီၤဝဲဒၣ်လၢဃိာ်ပူၤ 75 နံၣ်န့ၣ်လီၤ. ဒီးမ့မ့ၢ်လၢအူသါနဲၣ် အကွီၢ်မဲာ်အဂီၢ်န့ၣ် ဘၣ်လီၤဝဲဒၣ်လၢဃိာ်ပူၤန့ၣ် 15 နံၣ်, ဒီးကွီၢ်မဲာ်ခဲလၢာ်ဃုခါန့ၣ် ဘၣ်လီၤဝဲဒၣ်လၢဃိာ်ပူၤန့ၣ် အနံၣ် 90 အဂ့ၢ်န့ၣ် ပီၢ်ရီလၢအမ့ၢ်ဝဲဒၣ် အူစီၣ်မ့န့ၣ် လဲၤလၢကမၤစၢၤဝဲဒၣ်တၢ်မူၤတၢ်ရၤအံၤ စံးဘၣ်ဝဲဒၣ် KIC ဒ်အံၤန့ၣ်လီၤ. ကိတိာ်ခိၣ်ကျၢၢ်အကွီၢ်မဲာ်န့ၣ် မ့ၢ်ဝဲဒၣ်တၢ်အီၣ်ဝဲဒၣ်ခိၣ်ဖးလၢ်စိး ကွီၢ်မဲာ်ခဲလၢာ်န့ၣ်ယဲၢ်ခါ, ဒီး မ့မ့ၢ်တၢ်ပၢဆှၢရဲၣ်ကျဲၤခူဝ့ၢ်ဝဲၤကျိၤကိတိာ်အူသါနဲၣ်န့ၣ် ကွီၢ်မဲာ်ခဲလၢာ်န့ၣ်အိၣ်ဝဲဒၣ်ဃုခါန့ၣ်လီၤ. ကညီကီၢ်စဲၣ်ဃိာ်ပူၤ ဘျီၣ်ဒိၣ်စံၣ်ညီၣ်ကွီၢ် ဘျီၣ်ရူစံၣ်ညီၣ်လီၤဝဲဒၣ်လၢကွီၢ်မဲာ်တခါန့ၣ် ဘၣ်လီၤဝဲဒၣ်လၢဃိာ်ပူၤ 15 နံၣ်, ဒီးကိတိာ်ခိၣ်ကျၢၢ်အဂီၢ်န့ၣ် ကွီၢ်မဲာ်ခဲလၢာ်န့ၣ်ယဲၢ်ခါ, ဒီးဘၣ်လီၤဝဲဒၣ်လၢဃိာ်ပူၤန့ၣ် 75 နံၣ်, မ့မ့ၢ်လၢတၢ်ပၢဆှၢရဲၣ်ကျဲၤခူဝ့ၢ်ဝဲၤကျိၤကိတိာ် လၢအမ့ၢ်ဝဲဒၣ် အူသါနဲၣ်ကွီၢ်မဲာ်န့ၣ် ဃုခါ, ဒီးကွီၢ်မဲာ်ဃုခါအဂီၢ်န့ၣ် ဘၣ်လီၤဝဲဒၣ်လၢဃိာ်ပူၤန့ၣ် အနံၣ် 90 အဂ့ၢ်န့ၣ် စံးဘၣ်ဝဲဒၣ် KIC ဒ်န့ၣ်လီၤ. ကိတိာ်ခိၣ်ကျၢၢ်ဒီးတၢ်ပၢဆှၢရဲၣ်ကျဲၤခူဝ့ၢ်ဝဲၤကျိၤကိတိာ်ခံဂၤအံၤန့ၣ် တဂၤစုာ်စုာ်န့ၣ် တၢ်လိာ်ကွီၢ်ဝဲဒၣ်လၢတၢ်အီၣ်ဝဲဒၣ်ခိၣ်ဖးလၢ်စိးကွီၢ်မဲာ်သၢခါ, ဒီးတၢ်လိာ်ကွီၢ်ဝဲဒၣ် ကိတိာ်ခိၣ်ကျၢၢ်လၢကွီၢ်မဲာ်တခါဒီး တၢ်ပၢဆှၢရဲၣ်ကျဲၤ ခူဝ့ၢ်ဝဲၤကျိၤကိတိာ်န့ၣ် ကွီၢ်မဲာ်ခံခါန့ၣ်လီၤ. ဒီးခီဖျိလၢတၢ်လိာ်ကွီၢ်ဝဲပာ်ဖှိၣ်ခံဂၤလၢာ်ကွီၢ်မဲာ်လွံၢ်ခါအဃိန့ၣ် ကွီၢ်မဲာ်ပာ်ဖှိၣ်ခဲလၢာ်နွံခါအံၤန့ၣ် ကီၢ်စဲၣ်ကိတိာ်ခိၣ်ကျၢၢ်အဂီၢ် ကွီၢ်မဲာ်ကဲထီၣ်ဝဲဒၣ်ယဲၢ်ခါ, ဒီးတၢ်ပၢဆှၢရဲၣ်ကျဲၤခူဝ့ၢ်ဝဲၤကျိၤကိတိာ်အဂီၢ် ကွီၢ်မဲာ်ကဲထီၣ်ဝဲဒၣ်ဃုခါ, ဒီးကွီၢ်မဲာ်တခါစုာ်စုာ်အဂီၢ်န့ၣ် တၢ်စံၣ်ညီၣ်ဆၢတဲာ်လီၤဝဲဒၣ်လၢ ကဘၣ်လီၤဝဲဒၣ်လၢဃိာ်ပူၤ 15 နံၣ်န့ၣ်လီၤ. ဖဲအပူၤကွံာ်န့ၣ် ပယီၤသုးန့ၣ် ထုးထီၣ်ပာ်ဖျါဝဲဒၣ်လၢအဝဲသ့ၣ်ခံဂၤအံၤန့ၣ် ဒ်တၢ်အီၣ်ဝဲဒၣ်ခိၣ်ဖးလၢ်စိး ခီၣ်မံစၢၤသမံသမိးဖျါဝဲဒၣ်အသိးန့ၣ် ဖးအဝ့ၢ် ကါနါလါ ကဖျါဃံဖျါလၤဒီးတၢ်ဂုၤထီၣ်ပသီထီၣ် တၢ်တိာ်ကျဲၤလၢ တၢ်တဘၣ်ပျဲဟ့ၣ်အခွဲးလၢ နီၢ်ကစၢ်အခီပနံၣ်ဘၣ်အံၤ ထုးထီၣ်ဟံးန့ၢ်ဝဲဒၣ်ဟီၣ်ခိၣ်အလံာ်အသီအဃိသတးဒီး ဟီၣ်ခိၣ်လၢထံကီၢ်ပၢဝဲအံၤ စူဝဲဒီး ဘၣ်ဒိဘၣ်ထံးဝဲဒၣ်ထံကီၢ်စ့တၢးစ့ ယဲၢ်ဖီၣ်သၢဃိးဝး ကွဲးကွဲးအဂ့ၢ်န့ၣ် ပ ပာ်ဖျါဝဲဒၣ်န့ၣ်လီၤ. လၢန့ၣ်အမဲာ်ညါန့ၣ် ဖဲအပူၤကွံာ် 2018 လါမ့ၤ 14 သီ တုၤလၢ 2021 နံၣ် လါယနူၤအါရံၤ 31 သီအနံၤန့ၣ် ဟ့ၣ်ထီၣ်ဝဲဒၣ်တၢ်ဂ့ၢ်လၢလီၢ်ကဝီၤတၢ်ဂုၤထီၣ်ပသီထီၣ်ဒီး စ့ပာ်ကီလၢတၢ်ထၢဝဲလၢ မုၢ်ကျိၤဝဲၤကွာ် တၢ်ဖံးတၢ်မၤအလီၢ်အအိၣ်သ့ၣ်တဖၣ်အံၤန့ၣ် တဆှၢဝဲဒၣ်ဆူ ထံကျိၤကျိၣ်စ့စရီအပူၤဘၣ်. ဒီးအိးထီၣ်ဝဲဒၣ်စ့စရီလၢနီၢ်တဂၤစ့တၢးတဖၣ်အပူၤ လီၤလီၤဆီဆီဒီး ဟံးန့ၢ်ဝဲဒၣ်စ့ 9.697 ကကွဲၢ်အဂ့ၢ် ဒီး ထံကီၢ်စ့တၢးစ့ဒီးလီၢ်ကဝီၤတၢ်ဂုၤထီၣ်ပသီထီၣ်စ့ပာ်ကီအလီၢ် 7.425 ကၠးအံၤ ထုးထီၣ်ဟ့ၣ်လီၤဝဲဒၣ် ပှၤ 19 ဂၤအဂ့ၢ် လၢတၢ်ကသူၣ်ထီၣ်ဝဲဒၣ်တၢ်ဆါတၢ်ဖိတၢ်လံၤအလီၢ်လၢအပတီၢ်ထီအဂီၢ် ဒီး တၢ်ဖံးတၢ်မၤလၢ တၢ်ဆဲးစုပနီၣ်တအိၣ်ဒံးဘၣ် အဝဲအံၤန့ၣ် တူၢ်လိာ်ဟံးန့ၢ်ဝဲဒၣ်စ့ခဲလၢာ်န့ၣ် 5000 ကလီၢ်အိၣ်ဝဲအဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤ. လၢန့ၣ်အမဲာ်ညါန့ၣ် ကိတိာ်ခိၣ်ကျၢၢ် နါခ့ၣ်ထွ့မံၤအံၤ ဖဲ 2017 နံၣ် လါယူၤလံအကတီၢ် ခီဖျိလၢ သိလ့ၣ်တၢ်ဘၣ်ဒိဘၣ်ထံး တၢ်ကဲထီၣ်အသးအဃိသတးန့ၣ် အခီၣ်ဒုးသးလၢအစ့ၣ်တကပၤန့ၣ် ကၤဝဲဒီး ဖဲအလဲၤဘှီအသးဖဲ ဖးအဝ့ၢ်ဒီး ဝ့ၢ်တကူၣ်တၢ်ဆါဟံၣ်အဆၢကတီၢ်န့ၣ် သုးကီၣ်ကးလိာ်ဘၢလိာ်ကွီၢ်အီၤလၢ အဟံးသူဝဲဒၣ်စ့ 16 ကကွဲၢ်ဘျဲၣ် လၢကီၢ်စဲၣ်တၢ်ဂုၤထီၣ်ပသီထီၣ်စ့ပာ်ကီစရီအပူၤအဂ့ၢ်န့ၣ် တၢ်လိာ်ကွီၢ်ဃာ်ဝဲန့ၣ်လီၤ. ဒီး ဒ်န့ၣ်အသိးန့ၣ် တၢ်ပၢဆှၢရဲၣ်ကျဲၤ ခူဝ့ၢ်ဝဲၤကျိၤကိတိာ် အူသါနဲၣ်အံၤ ဖဲ 2018 လါမးစးအကတီၢ်ပူၤန့ၣ် အဝဲလဲၤဝဲလၢ ကၠီၣ်တဲၣ်ဘီကီၢ်ဝ့ၢ် လဲၤကွဲးကါဝဲအပျိၢ်ဃံအခါ သုးကီၣ်ကး ထုးထီၣ်ပာ်ဖျါဝဲလၢ အဟံးန့ၢ်ဝဲဒၣ်စ့ဒီလၣ်တကလီၢ် လၢပှၤမၤဝဲဒၣ်မုၢ်ကျိၤဝဲၤကွာ်ဖိတဂၤအအိၣ်အဂ့ၢ် ဖဲ 2020 နံၣ် လါအီးကထိဘၢၣ်အခါ တၢ်ဟးကရၢကရိ တၢ်ဖး တၢ်လၢာ်ဘူၣ်လၢာ်စ့တဖၣ်အဂီၢ် ဟံးန့ၢ်ဝဲစ့အကလီၢ် 50 လၢပှၤမၤမုၢ်ကျိၤဝဲၤကွာ်ဖိတဂၤအအိၣ်အဂ့ၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ KIC ကွဲးလီၤဝဲဒၣ် ဘၣ်ဃးဒီးတၢ်ဖီၣ်ဝဲဒၣ် မုၢ်ဂၤနါခ့ၣ်ထွ့မံၤဒီး မီၢ်ကၠီၣ် အူသါနဲၣ် လၢအဝဲအီၣ်ဝဲဒၣ်ခိၣ်ဖးလၢ်ဆှိအံၤန့ၣ် တၢ်လိာ်ကွီၢ်ဝဲဒၣ်လၢ အဝဲသ့ၣ်ခံဂၤအံၤန့ၣ် ကဘၣ်လီၤဝဲဒၣ်လၢဃိာ်ပူၤန့ၣ်လီၤ. ဒီးပမုၢ်ဂၤနါခ့ၣ်ထွ့မံၤန့ၣ် ဘၣ်လီၤဝဲဒၣ်လၢဃိာ်ပူၤန့ၣ် အိၣ်ဝဲဒၣ်အနံၣ်န့ၣ် 75 နံၣ်, မ့မ့ၢ်လၢ မီၢ်ကၠီၣ်အူသါနဲၣ်န့ၣ် ဘၣ်လီၤဝဲဒၣ်လၢဃိာ်ပူၤအနံၣ် 90 န့ၣ်လီၤ. ဒီးပှၤခံဂၤအံၤ မ့ၢ်အိၣ်ဘၣ်ဖုးလၢ ဃိာ်ပူၤ 75 နံၣ်တဂၤ, ဒီး 90 နံၣ်တဂၤအံၤ ပှၤခံဂၤအံၤဒုး ကသံတ့ၢ်ဝဲဒၣ်လၢဃိာ်ပူၤန့ၣ်လီၤ. ခီဖျိလၢပှၤခံဂၤအံၤန့ၣ် သးပှၢ်လၢအဃိသတးဒီး ကိးဒံးလၢဃိာ်ပူၤ 75 နံၣ်တဂၤ, ဒီးအနံၣ် 90 တဂၤအံၤန့ၣ် ပှၤခံဂၤဒုး ကဘၣ်ဒါနၤလၢဃိာ်ပူၤလီၤ. အဃိသတးန့ၣ် ပယီၤဃုထီၣ်ဝဲဒၣ်အတၢ်ကမၣ်လၢပှၤခံဂၤန့ၣ် အိၣ်ဝဲဒၣ်ခိၣ်ဖးလၢ်စိလၢ မုၢ်ကျိၤဝဲၤကွာ်အဖီခိၣ် ဒီးသူဝဲဒၣ်စ့ တဘၣ်ဘျီးဘၣ်ဒါအဃိသတးဒီး ပယီၤန့ၣ် ဟံးထီၣ်ဖီၣ်ထီၣ်ဝဲဒၣ်ဂ့ၢ်ဝီဒီး ဖၢနုာ်ဝဲဒၣ်ပှၤခံဂၤအံၤလၢဃိာ်ပူၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်လၢ ယဟဲဒီးဖးဒီးဒုးနၢ်ဟူယမူသကိးလၢ ဘၣ်ဃးဒီး KIC ကွဲးလီၤဝဲဒၣ်န့ၣ်လီၤ. အဃိသတးန့ၣ် ပပှၤကလုာ်ကညီဖိလၢအမၤသကိးတၢ်ဒီးပယီၤမ့ၢ်ဂ့ၤ, ဒီးတမၤသကိးတၢ်ဒီးပယီၤမ့ၢ်ဂ့ၤန့ၣ် ပကြၢးပာ်သူၣ်ပာ်သးန့ၣ်လီၤ. တၢ်လၢပယီၤန့ၣ်ပယီၤလီၤ. မုၢ်တနံၤဖဲလၢအသူအီၣ်နၤသ့န့ၣ်သူအီၤလီၤ. မုၢ်တနံၤဖဲလၢအသူအီၣ်နၤတသ့လၢၤဘၣ်ဒီး ကဃုနတၢ်ကမဲာ်ဒီး ကမၤကီမၤခဲနၤဒီးလၢခံကတၢၢ်န့ၣ် ကမၤသံမၤဝီနၤလၢကျဲအဘိန့ၣ်လီၤ. ဒီးလၢခံန့ၣ် မ်တၢ်တံတၢ်တီအကစၢ် ကစၢ်ယွၤ ကဆိၣ်ဂ့ၤဘၣ်ယပှၤကလုာ်ကညီဖိ ကိးဒံနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.